တၢ်ဃူတၢ်ဖိး လၢဒိးန့ၢ်ယိာ်န့ၢ်တၢ်ခဲလၢာ်အံၤ, ပၢပသူၣ်ပသး, ဒီးပဝဲသ့ၣ်တဖၣ် ဒ်ပကစၢ်ခရံာ်ထီဘိတဘိယူၢ်ဃီ ဖဲအိၣ်ဒီးအဖိအလံၤသ့ၣ်တဖၣ်န့ၣ် တၢ်ကတိၤလၢအဆၢဝဲဒၣ်မ်တၢ်ဃူတၢ်ဖိးအိၣ်ဒီးသုတက့ၢ်န့ၣ်, တနံၤအံၤပျဲပဆၢဂ့ၤလိာ်ပသး ခီဖျိခရံာ်တၢ်စံးတၢ်ကတိၤလၢတနံၤအံၤယွၤအပှၤမုၣ်သ့ၣ်တဖၣ်, မ်ခရံာ်တၢ်ဃူတၢ်ဖိးပၢ ပဝဲကစၢ်ဖိမုၣ်ခွါကိးဒ်နီၢ်ဂၤဒဲးထူထူတီတီန့ၣ်တက့ၢ်. တၢ်ဘျုးလီၤ. ယတနံၤညါအံၤတၢ်လၢထိၣ်ဟူးထိၣ်ဂဲၤ ယသူၣ်ယသး, ဒီးတၢ်လၢတနံၤညါအံၤ အလိၣ်နီၢ်ကီၢ် ဒီးပဝဲကစၢ်ဖိမုၣ်ခွါသ့ၣ်တဖၣ်န့ၣ်, ပဝဲသ့ၣ်တဖၣ် အဆိကတၢၢ်ပကသးဝံၣ်သကိးတၢ်သးဝံၣ်တယုၢ်, သးဝံၣ်လီၤတဆၢဒီးခိရၢၢ်ဒီး အဂၤအဆၢသ့ၣ်တဖၣ် ပကစၢ်ပသးဝံၣ် လၢပသူၣ်ပသးပူၤသ့လီၤ. 218 န့ၣ်, 218 အခိၣ်တီန့ၣ်မ့ၢ်ဒၣ် Sing Jesus King into my heart န့ၣ်, 218 ပကတဲမ့ၢ်အမိၢ်ဒ့န့ၣ်ဘၣ် ပကသးဝံၣ်တၢ်လဲလိာ်ဖးဒိၣ် အိၣ်ထီၣ်မးလဲၣ် ဖဲယ့ၣ်ၡူးဟဲနုာ်လၢယသး, သးဝံၣ်တဆၢလီၤ, ဆၢဂၤဒ် ပကစၢ်ပသးဝံၣ်ဒၣ်ပတၢ်လၢပလီၢ်လီၤ. အဂ့ၢ်ဒ်လဲၣ်, တနံၤအံၤသးအိၣ်ဟ့ၣ်ခီဟ့ၣ်နီၤတၢ်ဂ့ၢ် လၢဘၣ်ဃးဒီး ဖဲယ့ၣ်ၡူးဟဲနုာ်လၢယသးလီၤ. မိၢ်ကဒ့န့ၣ်ဘၣ် ပကသးဝံၣ်တဆၢလီၤ ဒီးခိရၢၢ် တၢ်လဲလိာ်ဖးဒိၣ်လၢယသးအိၣ်ထီၣ်မးလဲၣ်, ဖဲယ့ၣ်ၡူးဟဲနုာ်လၢယသး, ယအိၣ်ဒီးတၢ်ကပီၤလၢယဃုတ့ၢ်ယံၤယဲၢ်, ဖဲယ့ၣ်ၡူးဟဲနုာ်လၢယသး ဖဲယ့ၣ်ၡူးဟဲနုာ်လၢယသး, ဖဲယ့ၣ်ၡူးဟဲနုာ်လၢယသး, တၢ်သးခုလုၢ်ဘၢယၤ လီၤဂာ်ပီၣ်လဲၣ်ဆံးဆံး ဖဲယ့ၣ်ၡူးဟဲနုာ်လၢယသး. တၢ်ဘျုးလီၤ. မးသဲအဆၢဖးဒိၣ် 2 အဆၢဖိ 21, 22, လံာ်မးသဲ အဆၢဖးဒိၣ် 2, 21, 22, ဒီးဂဲၤဆၢထၢၣ်, ဒီးဟံးန့ၢ်ဖိသၣ်ဒီးအမိၢ်, ဒီးဟဲဝဲဆူကီၢ်အံၣ်စရ့လးန့ၣ်လီၤ. ဘၣ်ဆၣ်ဒီးတုၤအနၢ်ဟူလၢ စီၤအၤဃ့လးကဲစီၤပၤလၢကီၢ်ယူဒၤ, လၢအပၢ်စီၤဟ့ရိာ်အလီၢ်ဒီး, လဲၤဝဲဖဲန့ၣ်တဘူၣ်ဘၣ်, ဒီးတၢ်သိၣ်အိၣ်လၢတၢ်မံမီၢ်အပူၤသတးဒီး, ဟးဝဲဆူကီၢ်ကၤလံၤလါ, ဒီးဟဲအိၣ်ဆိးဝဲလၢ ဝ့ၢ်ကိးဝဲအမံၤလၢ နစၤရ့း, ဒ်သိးဝံတဖၣ်အကလုၢ်ကလၢထီၣ်ပှဲၤထီၣ်, လၢတၢ်ကကိးအီၤလၢပှၤနစၤရ့းဖိလီၤ. တနံၤညါအံၤ ပအဲၣ်ဒိးမၤလိဟံးန့ၢ်သကိးတၢ်ဂံၢ်တၢ်ဘါကစၢ်ကလုၢ်ကထါလၢကဲထီၣ်သးတၢ်ဂံၢ်တၢ်ဘါနီၢ်နီၢ် လၢယဂီၢ် လၢမ့ၢ်ဝဲဒၣ် ပျဲယ့ၣ်ၡူးဟဲနုာ်လၢယသး, ပျဲယ့ၣ်ၡူးဟဲနုာ်လၢယသး, Sing Jesus came into my heart. သခင်ယေရှုခရစ်တော်ကို သင်၏နှလုံးသားထဲ၌ ဝင်ခွင့်ပြုပါ. ပမ့ၢ်တဲဒ်သိးပယီၤကျိာ်မ့ၢ်ဒ်န့ၣ်လီၤ. လံာ်စီဆှံ ပမ့ၢ်ကွၢ်က့ၤအတၢ်ဂ့ၢ်ဘၣ်ထွဲအံၤန့ၣ်, ဖဲစီၤပၤဟ့ရိာ် လူၤဃုမၤသံဖိသၣ်ခံန့ၣ်ဆူအဖီလာ်န့ၣ်, မတၤအဖိလၢအပိာ်ခွါမးတထူၣ်ဖျဲးလၢၤ, မ့ၢ်တၢ်ကီတၢ်ခဲ, မိၢ်သ့ၣ်တဖၣ်အတၢ်ဟီၣ်သီၣ်ဒ်ရၤမါအတၢ်ဟီၣ်, တၢ်လၢပဝဲသ့ၣ်တဖၣ်မုၢ်မဆါတနံၤ, တၢ်သူၣ်သပှီၤ, တၢ်လီၤပျံၤလီၤဖုး, တနံၤညါအံၤတၢ်တူၢ်ဘၣ်ခီၣ်ဘၣ် လၢပတူၢ်တကဲ တၢ်ကိးကလူကဲပသီသ့ၣ်တဖၣ်အံၤန့ၣ် ပှၤကိးလၢရၤမးအတၢ်ဟီၣ်လီၤ. အဃိန့ၣ်ဖဲန့ၣ် ကစၢ်အကလုၢ် လီၤဘၣ်လၢစီၤယိၤသး စိာ်ထီၣ်နဖိခွါ ဒီးလဲၤဆူအဲၤကူပတူး. ပထံၣ်ဘၣ်ဝဲဒၣ် ပမ့ၢ်မၤဝဲဒၣ်ကစၢ်ခရံာ်အိၣ်ဖျဲၣ် တၢ်ဂ့ၢ်တခါအံၤဒ်ပှၤပာ်တ့ၢ်ကွံာ် ပာ်တ့ၢ်ကွံာ်လီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် မိၢ်ပၢ်ခံဂၤအံၤဒီးဖိလၢ 2 နံၣ်အဖီလာ်ဒၣ်လဲာ် အဝဲသ့ၣ်ဘၣ်ဃ့ၢ်မှံဟးဖျိးလံန့ၣ်လီၤ. အဃိန့ၣ် အမ့ၢ်တၢ်တခါလၢဘၣ်ဆိကမိၣ်က့ၤ ကစၢ်ခရံာ်ဒၣ်လဲာ် ဘၣ်ဃ့ၢ်မှံဟးဖျိးဝဲဒၣ်လၢ တၢ်စိတၢ်ကမီၤအံၤအဃိန့ၣ်လီၤ. ဒီးလဲၤအိၣ်ဝဲဒၣ်လၢအဲၤကူပတူး အဆ့ၣ်ဖိကပျ့ၤလံဧါ, အဆ့ၣ်ဖိကပျ့ၤလံဧါ, နၢ်ဟူဝဲဒၣ်စီၤပၤဟံးရိၤသံလံ, ဟဲက့ၤအီၤ အသးကနုာ်လီၤဝဲဒၣ်လၢ ဝ့ၢ်ပူၤ, နၢ်ဟူဝဲဒၣ်အဖိခွါလၢအမ့ၢ်ဒၣ်စီၤအၤဃ့လး တၢ်တလီၤဆီဘၣ်, အဃိတဘၣ်မုၢ်လၢ်ပှၤကညီ အတလီၤဆီဘၣ်, လွံၢ်ဘိယဲၢ်ဘိတကး, သၢဘိလွံၢ်ဘိယဲၢ်ဘိတကးဘၣ်, အဘိ 10 နာ်က့ တလီၤဆီဘၣ်. ပမ့ၢ်တဲလၢပကီၢ်ဆီထံကျိ တလီၤထိၣ်ဒ့ၣ်စ့ၢ်ကီးဘၣ်. တၢ်လၢပမုၢ်လၢ်တၢ်လၢပှၤကညီတၢ်ပၢတၢ်ပြးကမုာ်ဧါန့ၣ် တၢ်လၢယအဲၣ်ဒိးတဲလံာ်စီဆှံတဲ တလီၤဆီဘၣ်. အဃိန့ၣ် အဝဲသ့ၣ်နုာ်တသ့, နုာ်တသ့အဃိဘၣ်မလဲၣ်. အဝဲသ့ၣ်ဘၣ်လဲၤဝဲဒၣ်အဝ့ၢ်တဝ့ၢ် လၢပှၤကိးဒၣ်လၢ နစၤရ့း, နစၤရ့း. အဃိန့ၣ် တနံၤအံၤဘၣ်မနုၤအဃိ တၢ်သ့ၣ်တဖၣ်အံၤအိၣ်ထီၣ်အသး တမ့ၢ်လၢအဖိအလံၤဘၣ်နီၤ, လၢခရံာ် လၢမ့ၢ်ဝဲဒၣ် ပှၤလၢအဒိၣ်ယွၤအက့ၢ်အဂီၤလၢလၢပှဲၤပှဲၤတဂၤ ဟဲအိၣ်လၢဟီၣ်ခိၣ်တဘ့ၣ်အံၤဒၣ်လဲာ်, ဟီၣ်ခိၣ်လၢအတ့ဝဲဒၣ်လဲာ် အဝဲဘၣ်အမုာ်ဧါ. တဘၣ်အမုာ်ဘၣ်, က့ၤနုာ်တသ့ဘၣ်, ဘၣ်ပျၢ်ဝဲဒီးတၢ်မနုၤလဲၣ်, နစၤရ့း. ဘၣ်ဆၣ်တနံၤအံၤတၢ်လၢပမၤန့ၢ်တၢ်မၤလိန့ၣ် တၢ်လၢလံာ်စီဆှံန့ၣ် နနာ်လၢဘၣ်လီၤ. နတနာ်လၢဘၣ်လီၤ. ဘၣ်မနုၤလဲၣ်န့ၣ် ဝံအကလုာ်ဂၤအိၣ်ပံသး, တမ့ၢ်ဘ့းသလ့ဃ့ၣ်ခရံာ်ဘၣ်. ဝံအကလုာ်အိၣ်ပာ်ဝဲအနံၣ် 600 အဘၢၣ်ကဝီၤဒဲးကးန့ၣ်, ပှၤဘၣ်ကိးလၢပှၤနစၤရ့းဖိယ့ၣ်ၡူးခရံာ်အဃိန့ၣ်, တၢ်လၢပကစၢ်ခရံာ် အဝဲဒၣ်ဘၣ်လဲၤဝဲဆူ နစၤရ့းအဝ့ၢ်န့ၣ်လီၤ. အဃိန့ၣ်တၢ်ဂ့ၢ်တၢတခါ လၢပဝဲသ့ၣ်တဖၣ် ပကမၤလိအီၤ ဒီးဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်, တၢ်လဲလိာ် တမ့ၢ်ဆံးဆံးဖိဘၣ်, တၢ်လဲလိာ်ဖးဒိၣ်ဖဲယ့ၣ်ၡူးဟဲနုာ်လၢနပူၤလီၤ. တၢ်လဲလိာ်ဖးဒိၣ်, big changing, တၢ်လဲလိာ်ဖးဒိၣ် အိၣ်ဝဲဒၣ်လၢယ့ၣ်ၡူးဟဲနုာ်လၢနပူၤလီၤ. တနံၤညါပကကွၢ်က့ၤ နစၤရ့း မ့ၢ်ဝ့ၢ်ဒ်လဲၣ်တဝ့ၢ်လဲၣ်. ပကကွၢ်ဝဲဒၣ်ဖဲ ယိၤဟၣ်အဆၢဖးဒိၣ် 1 အဆၢဖိ 45 န့ၣ်, နစၤရ့း မ့ၢ်ဝ့ၢ်တဝ့ၢ်လၢ ပကထံၣ်ဘၣ်ဒၣ်စီၤနၤသနံလး အဝဲဒၣ်တဲဝဲဒၣ်ဒ်လဲၣ်. ဖဲန့ၣ်ပမ့ၢ်ကွၢ်လၢလံာ်စီဆှံပူၤလီၤတံၢ်လီၤဆဲး, စီၤဖံလပူၤထံၣ်ဝဲဒၣ်စီၤနၤသနံလး, ယိၤဟၣ်အဆၢဖးဒိၣ် 1 အဆၢဖိ 45 ဒီးဆူညါ, တဲဝဲဒၣ်ဒ်လဲၣ်. စီၤနၤသနံလးစံးဘၣ်အီၤ, ယထံၣ်န့ၢ်လံပှၤလၢစီၤမိၤၡ့လၢလံာ်တၢ်သိၣ်တၢ်သီအပူၤ ဝံသ့ၣ်တဖၣ်ကွဲးဝဲလၢအဂ့ၢ် ပှၤနစၤရ့းဖိ စီၤယိၤသးအဖိခွါယ့ၣ်ၡူးတဂၤလံ. လံာ်စီဆှံ တလွဲနီတဖျၢၣ်, ဒ်ဝံကလုာ်အသိး ကဘၣ်ကိးလၢနစၤရ့းအဃိန့ၣ် ပထံၣ်ဘၣ် စီၤနၤသနံလးတဲဝဲဒၣ်စီၤဖံလပူၤ, ယထံၣ်ပှၤနစၤရ့းဖိယ့ၣ်ၡူးခရံာ် လၢစီၤယိၤသးအဖိခွါ, ယထံၣ်လံ. ဖဲန့ၣ်ပကထံၣ်ဘၣ်လၢ စီၤနၤသနံလး, စီၤနၤသနံလးစံးဘၣ်အီၤ, ပထံၣ်ဘၣ်ဖဲ အခီပညီန့ၣ် စီၤဖံလပူၤန့ၣ် တဲဝဲဒၣ်စီၤနၤသနံလး ယထံၣ်ဘၣ် ယ့ၣ်ၡူးလၢပှၤနစၤရ့းဖိ လၢလံာ်စီဆှံတဲဝဲဒၣ်တဂၤလံ. စီၤနၤသနံလးတဲဒၣ် ဖဲ 46 န့ၣ်လဲၣ်, တၢ်ဂ့ၤတၢ်ဝါတမံၤမံၤ ဟဲထီၣ်လၢနစၤရ့းအပူၤဘၣ်ကသ့ဧါ. ကစၢ်ခရံာ်ဒိၣ်ထီၣ်အ background တဂ့ၤဘၣ်န့ၣ်, နစၤရ့းအဝ့ၢ်န့ၣ် မ့ၢ်ဒၣ်ဝ့ၢ်တဝ့ၢ်လၢပှၤမၤသံတၢ်သ့ၣ်တဖၣ်လဲၤအိၣ်လဲၤဆိး, မ့ၢ်ဒၣ်ပှၤလၢအဘၣ်တၢ်ဘၢတၢ်ကီသ့ၣ်တဖၣ်လဲၤအိၣ်အလီၢ်, မ့ၢ်ဒၣ်ဝ့ၢ်တဝ့ၢ်လၢ ပှၤလၢ ပမ့ၢ်တဲဝဲဒၣ် ပှၤခိၣ်လိယၤမၠိၣ် ဒ်သိးဝ့ၢ်လၢတၢ်အိၣ်ကဒုအလီၢ်အသိးန့ၣ်လီၤ. အခီပညီန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ဝဲဒၣ်ဝ့ၢ်တဝ့ၢ် လၢတၢ်အဂ့ၤတဟဲထီၣ်နါစိၤဘၣ်. ဝ့ၢ်တဝ့ၢ်လၢတၢ်အဂ့ၤတဟဲထီၣ်နါစိၤဘၣ်. အဃိဝဲပူၤလၢလၢၢ်ဒိၣ်မဲာ်ညါအခါ ပမ့ၢ်စံၣ်လီၤဝဲဒၣ်လၢ နၢ်သၣ်ကွ့န့ၣ် ဘယ်ကလာလဲ ကျောက်ကြီး အော် မင်းတို့ ငပွေးမျိုးတွေပေါ့ တၢ်အံၤ ပတထံၣ်ကံပှၤဘၣ်, ပတဆိကမိၣ်ဒိၣ်ပှၤဘၣ်. အဃိန့ၣ် တနံၤညါအံၤ နစးရ့းစ့ၢ်ကီး တၢ်ဆိကမိၣ်စ့ၢ် အဆိကမိၣ်ဒိၣ်ဒိၣ်နီတခါဘၣ်. ဘၣ်ဆၣ်တနံၤညါအံၤ ပထံၣ်ဘၣ်ဝဲဒၣ် နစးရ့းလၢမတၤမးတဆိကမိၣ်ဒိၣ်, မတၤမးတထံၣ်ဒိၣ်အီၤ, တၢ်အဂ့ၤတအိၣ်ဘၣ် နစးရ့းပူၤန့ၣ် ဖဲယ့ၣ်ၡူး လဲၤနုာ်လီၤဝဲဒၣ်န့ၣ် ပထံၣ်ဘၣ်ဝဲဒၣ်လၢ နစးရ့းအဝ့ၢ် ဝ့ၢ်တဝ့ၢ်လၢမဲာ်ညါ မတၤမးတဆိကမိၣ်ဒိၣ်အံၤန့ၣ် အခံ ပမ့ၢ်ကွၢ်က့ၤဒီး ပှၤလၢအလဲၤလၢကီၢ်အံၣ်စရ့လး တၢ်လီၢ်လၢပှၤကွၢ်ဒၣ်အဲၣ်မးတၢ် အါအါကတၢၢ် ပှၤလဲၤကွၢ်ဒၣ်ယ့ၣ်ၡူး ဒိၣ်ထီၣ်ဝဲဒၣ်အဝ့ၢ် လၢအမ့ၢ်နစးရ့းန့ၣ် ပှၤလဲၤအါအါကတၢၢ် အဂ့ၢ်ဒ်လဲၣ်, ယ့ၣ်ၡူးဟဲဒိၣ်ထီၣ်လၢနစးရ့းအပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်လဲလိာ်ဖးဒိၣ် မၤဝဲဒၣ်အသး ပကထံၣ်ဘၣ်ဝဲဒၣ်ဖဲန့ၣ် ဖဲ 47 န့ၣ် ယ့ၣ်ၡူးထံၣ်စီၤနၤသနံလး လၢ ဟဲဆူအအိၣ်ဒီးကတိၤတၢ်လၢအဂ့ၢ်ဒီးကွၢ်ကွၢ်, ပှၤနစၤရ့းဖိနီၢ်နီၢ် လၢတၢ်လီတၢ်ဝ့ၤတအိၣ်ဘၣ်လၢအပူၤတဂၤလီၤ. တုၤထံၣ်ဝဲဒၣ်ယ့ၣ်ၡူးဘျီန့ၣ် တၢ်တဂၤအံၤမ့ၢ်စဲဃဲၤ, ကွၢ်ဝဲဒၣ်တဘျီဃီန့ၣ် ဒ်အဝဲဒၣ် စီၤဖံလံးပူး ဟဲတဲအီၤအသိးန့ၣ် ထံၣ်ဝဲဒၣ်တၢ်မနုၤလဲၣ်. ကစၢ်ယ့ၣ်ၡူးခရံာ် မ့ၢ်ယွၤအဖိခွါနီၢ်နီၢ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်တဲဝဲလဲၣ်, စီၤဖံလံးပူးဧၢ, တချုး ဖဲပကထံၣ်ဘၣ်ဒၣ် ဖဲပထံၣ်ဘၣ်ဝဲဒၣ် ကစၢ်ခရံာ်တဲအီၤ, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤဖဲ 48 န့ၣ်, လၢစီၤဖံလံးပူးတချုးကိးဒံးဘၣ်နၤ, ဖဲနအိၣ်လၢချၢၣ်ဒၢအခီၣ်ထံးန့ၣ် ယထံၣ်နၤလီၤ. တနံၤညါအံၤလီၤကမၢကမၣ်ဒိၣ်မး, ကစၢ်ခရံာ်ထံၣ်ဝဲဒၣ် စီၤနၤသနံလး လၢအိၣ်လၢချၢၣ်ဒၢအခီၣ်ထံးလီၤ. မ့ၢ်စံးဒ်တနံၤအံၤပဝဲသ့ၣ်တဖၣ် ကစၢ်ခရံာ်ကထံၣ်ပှၤလၢပအိၣ်လၢဖဲလဲၣ်. တၢ်လၢချၢၣ်ဒၢ ဖဲစီၤအၤဘြၤဟၣ် ကလူးသၢဂၤ လဲၤတၢ် ဒီးအဝဲအိၣ်လၢချၢၣ်ဒၢအခီၣ်ထံး ဒီးတဲဒၣ် ဟ့ၣ် သုသးလဲၤကၠီၣ်ယၤဘၣ်မလဲၣ်, ဟဲနုာ်လၢယဟံၣ်. တၢ်လၢပှၤအံၣ်စရ့လးဖိန့ၣ် အါတက့ၢ်မ့ၢ်အိၣ်လၢချၢၣ်ဒၢအခီၣ်ထံးန့ၣ် တၢ်လၢအဝဲသ့ၣ်မၤတခါမ့ၢ်ဒၣ် အဝဲသ့ၣ်တိၢ်ရူးဝဲဒၣ် လံာ်စီဆှံ လၢအ meditate လံာ်စီဆှံန့ၣ်လီၤ. အဃိပတံၤသရၣ်ဒိၣ်ထူစီဂ့ၤ ယတဲဒၣ်ထီဘိတဘိယူၢ်ဃီလီၤ. ယတဲတံၤသရၣ်ဒိၣ် 82 နံၣ်အ birthday လဲၤဆှၢတၢ်ဘၣ် တံၤသရၣ်ဒိၣ် နမ့ၢ်သံယကထီၣ်နလီၢ် အါဂ့ၤ သရၣ်ထီ ဘၣ်ဆၣ်နဘၣ်ဟ့ၣ်ယၤနတၢ်ခူသူၣ်တခါ လၢတၢ်မနုၤလဲၣ်, နရူးပသ့လံာ်စီဆှံဒီတဘ့ၣ်အံၤ ဘၣ်ဃးဃးန့ၣ် မ့ၢ်နတၢ်ခူသူၣ်တၢ်မနုၤလဲၣ်. တဲဒၣ်သရၣ်ဧၢ, ဂီၤခီယပၢၢ်လီၤ, ဒီးဂီၤခီယဲနာ်က့ယပၢၢ်လီၤ, သုနာ်သုပၢၢ်လီၤလီၤမး တယ့နိဒၣ်ပှၤကိးဂၤဒဲးပၢၢ်လီၤလီၤ. ဘၣ်ဆၣ်ပဝဲပပၢၢ်လီၤတယ့နိပမၤလဲၣ်. သးက့ၤမံမံတန့ၢ်န့ၣ် လံာ်စီဆှံလၢသးရူးအီၤဘၣ်သ့ၣ်တဖၣ် သးက့ၤ meditate အီၤ, သးက့ၤရူးကိးဆၢတဆၢဝံၤတဆၢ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 တုၤလၢသးမံဘၣ်က့ၤသးသးလီၤ. အိ တၢ်လီၤဆီ ပဝဲအံၤန့ၣ် ပမံမံတန့ၢ် တၢ်အၢထီၣ်တချုးနၤဘၣ်, ဘၣ်မနုၤအဃိပက့ၤမံတန့ၢ်လဲၣ်. လံာ်စီဆှံတဆိကမိၣ်နီတဘျီဘၣ်. အဃိန့ၣ် တနံၤညါအံၤ ပထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ် ဖဲအဝဲသ့ၣ် meditate အဝဲသ့ၣ်တိၢ်ရူးလံာ်စီဆှံလၢချၢၣ်ဒၢအဖျၢၣ်န့ၣ် ကစၢ်ခရံာ်ထံၣ်လီၤ. အဃိတနံၤအံၤပဝဲလၢအိၣ်လၢကစၢ်အမဲာ်ညါလၢယွၤအဂီၢ်ပူၤ ပမ့ၢ်ကွၢ်ဒၣ် မၤလကံ 3 အဆၢဖိ 16 န့ၣ် ယွၤအဖိသ့ၣ်တဖၣ်ဖဲအိၣ်ပာ်ဖှိၣ်သးလၢယွၤအမဲာ်ညါ ယွၤနၢ်ဟူ ယွၤထံၣ် ယွၤကွဲးနီၣ်ဃာ်န့ၣ်လီၤ. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် စီၤဖံလံးပူး ကစၢ်ခရံာ်တဲလဲၣ်, အခဲအံၤန့ၣ် နကမၢကမၣ်လၢယထံၣ်နၤလၢနအိၣ်လၢချၢၣ်ဒၢဖီလာ်တမ့ၢ်, ပိာ်ယခံ, ပိာ်ယခံ, နမ့မ့ၢ်ပှၤလၢအပိာ်ယခံန့ၣ် တဲဒၣ်, ယထံၣ်နၤလၢချၢၣ်ဒၢအခီၣ်ထံးလီၤ. မ့ၢ်နနာ်စ့ၢ်ကီး, နကထံၣ်ဘၣ်တၢ်ဒိၣ်န့ၢ်တၢ်အံၤတဖၣ်လီၤ. ပိာ်ယခံ, ဖဲနဒိးပၢဒိးဆှၢနသးလၢယ့ၣ်ၡူးန့ၣ်, တနံၤညါအံၤတၢ်အဒိၣ်သ့ၣ်တဖၣ် လၢတနံၤအံၤပတဲတသ့တဲတန့ၢ်သ့ၣ်တဖၣ်အံၤ ကမၤသးလၢပဝဲသ့ၣ်ကိးဂၤဒဲးအပူၤန့ၣ်လီၤ. အဃိတနံၤညါအံၤ ပျဲယ့ၣ်ၡူး ဟဲနုာ်လၢနသး, တၢ်ဆီတလဲဖးဒိၣ် ကမၤအသးဒီးနၤ, နပှၤဟံၣ်ဖိ, ဃုာ်ဒီးနခရံာ်တၢ်အိၣ်ဖှိၣ် ဃုာ်ဒီးနထံနကီၢ်န့ၣ်လီၤ. အအံၤမ့ၢ်တၢ်ဂ့ၢ်တၢတခါ, ခံခါတခါ, တၢ်မဲာ်ဆှး ဆူတၢ်လၤကပီၤဖဲယ့ၣ်ၡူးဟဲနုာ်လၢအပူၤန့ၣ်လီၤ. တၢ်မဲာ်ဆှး ဆူတၢ်လၤကပီၤ ဖဲယ့ၣ်ၡူးဟဲနုာ်လၢအပူၤန့ၣ်လီၤ. ပမ့ၢ်ကွၢ်ဒၣ်ဖဲ လံာ်စီဆှံပူၤန့ၣ် မုၢ်လၢကၤနါ ပနၢ်ဟူဒၣ်ထီဘိလီၤ. ယိၤဟၣ်အဆၢဖးဒိၣ် 2 ဒီးလံာ်စီဆှံ တဆၢအံၤန့ၣ် သုမ့ၢ်ပာ်သူၣ်ပာ်သး, ဒီးယ့ၣ်ၡူးဒီးအပျဲၢ်အဘီၣ် ဘၣ်တၢ်ကိးအီၤဆူမူပူၤန့ၣ်လီၤ. အဝဲပာ်ဝဲဒၣ်လၢ ခေါင်းစဉ် အီၤန့ၣ်, အဃိတၢ်ဖျီ, အဃိယသ့ၣ်နီၣ်ထီၣ် Billy Graham သရၣ်ဖးဒိၣ်, တၢ်ကတိၤတထံၣ် လၢယဖးဒီးမုာ်ဘၣ်န့ၣ်, ဒီးတနံၤအံၤထံကီၢ်ခိၣ်နၢ်သ့ၣ်တဖၣ် စိုက်ထုတ်တချုးနၤဝဲဒၣ် ငြိမ်းချမ်းရေးသဝဏ်လွှာ တဘ့ၣ်ဝံၤတဘ့ၣ် ဒိသကိးအဂီၢ် အါ ဒိတၢ်ဂီၤဒီးမၤအစုဒီးမၤတပာ်ဒံး, ပာ်ဒ်သိးစီၤယၤကိာ် အဃိန့ၣ် လံာ်စီဆှံန့ၣ်လၢထီၣ်ပှဲၤဒီး, ပာ်ဒ်သိးစီၤယၤကိာ် ပာ်န့ၢ်အလံၤဖိခံဂၤ စီၤပနၤၡံဒီးစီၤအ့ဖြ့ၣ် ပာ်ဘျီဘျီ နှုတ်ဆက် ဖီၣ်ဝဲဒၣ်စံဒံ နှုတ်ဆက်လီၤသး ဒိတၢ်ဂီၤဝံၤဒုးလီၤအသးလီၤ. မၤဒၣ် ငြိမ်းချမ်းရေး လၢတၢ်မနုၤလဲၣ်, စားပွဲခုံ, တၢ်ချၢဒုးဒုးလီၤအသးလီၤ. သရၣ် Billy Graham တဲဒၣ်, အဝဲသ့ၣ်ပာ်တၢ်ဃူတၢ်ဖိးအကစၢ်လၢတၢ်ချၢ, မ့ၢ် ပှၤတဂီၤအံၤမၤ ငြိမ်းချမ်းရေး မၤတကိးပှၤန့ၣ်, မ့ၢ်ကီးတဟဲဘါန့ၢ်ကီးယွၤတဘျီ ပကမၤ ငြိမ်းချမ်းရေး ဆိကမိၣ် နံၤစး, အခဲပာ်ဝဲဒၣ် ပှၤဃူတၢ်ဖိးကစၢ်လၢတၢ်ချၢအဂ့ၢ်ဒ်လဲၣ်, ကစၢ်ခရံာ်အမံၤန့ၣ် Prince of Peace ပမ့ၢ်ကွၢ်ဖဲ ယၡါယၤ 9 ဆၢဖိ 6, တၢ်ဃူတၢ်ဖိးကစၢ်, နပာ်တၢ်ဃူတၢ်ဖိးကစၢ်လၢတၢ်ချၢန့ၣ် ကွၢ်ဖဲန စိုက်ထုတ်ထုတ်, တၢ်ဃူတၢ်ဖိးအိၣ်တသ့ဘၣ်. အဃိန့ၣ် ဖဲပထံၣ်ဘၣ်တၢ်မနုၤလဲၣ်, တၢ်တဘျီအံၤန့ၣ် တၢ်တ့တၢ်ဖျီန့ၣ် ဘၣ်ဆၣ် စပံးထံလၢာ်လီၤ. တၢ်လၢပှၤကညီန့ၣ် ထိၣ်တၢ်ဒွးတၢ်ကမၣ်သ့န့ၣ်, ထိၣ်တၢ်ဒွးတၢ်ကမၣ်သ့, ဘၣ်ဆၣ် ဖဲစပံးထံလၢာ်ဒီးပှၤလဲၤလၢယ့ၣ်ၡူးအအိၣ်န့ၣ် ယ့ၣ်ၡူးတဲဒၣ်, ယဆၢကတီၢ်တဘၣ်ဒံး, ဆိကစၢ်ခရံာ်မၤတၢ်ဒ်လဲၣ်အဆၢကတီၢ်လဲၣ်. အခံဘၣ်မနုၤအဃိ ပဝဲသ့ၣ်တဖၣ် ကစၢ်ခရံာ်အဆၢကတီၢ်တဘၣ်လံဒံးန့ၣ် ဘၣ်မနုၤအဃိပဘၣ်ဆိကမိၣ်လဲၣ်. တၢ်လၢကစၢ်ခရံာ်န့ၣ် တကျဲးကျီအတၢ်ဆိၣ်ဂ့ၤအသီ, ဒီးတနံၤအံၤ တၢ်လၢတကဆှီဘၣ်. ပမ့ၢ်ကွၢ်လံာ်စီဆှံ သးသံတၢ်အဆၢဖးဒိၣ် 3 တဲဝဲဒၣ်ဒ်လဲၣ်, နနဲၣ်တၢ်ကရုဏာသ့ၣ် ပကထံၣ်ဘၣ်လၢတၢ်မနုၤလဲၣ်, အဘျုးအဖှိၣ်အသီ, အသီ, အခီပညီတနံၤအံၤအဂီၢ်န့ၣ် ကစၢ်ယွၤမၤတၢ်အသီလီၤ. တမၤဝဲဒၣ်ဒီးမၤက့ၤအလဲၤကၢ်. အဃိပတံၤသရၣ်ဒိၣ်စိ တဲဝဲဒၣ်, မ့မ့ၢ်မိၢ်မုၢ်နံၤအံၤန့ၣ် ပှၤမၤဝဲဒၣ် grandstand, ပာ်တ့ၢ်မး Malaysia ပာ်တ့ၢ်, ပာ်တ့ၢ်ထီၣ်တဆီတဆီ, မ့မ့ၢ်ပာ်မုၢ်နံၤန့ၣ် တနံၤညါအံၤသုက့ၤပာ်မနုၤလဲၣ် ဒၣ်မံ, ဘၣ်မနုၤအဃိသုဘၣ် မုၢ်ဂၤန့ၣ်, မုၢ်ဂၤန့ၣ်အတၢ်အစၢ်, ပှၤကညီဒ်အတၢ်အစၢ်ဖိဒ်ကဖျိဝဲ, ဘၣ်ဆၣ်မ့မ့ၢ်ကစၢ်ခရံာ်တၢ်မနုၤလဲၣ်, မုၢ်နံၤလၢအသီန့ၣ် အဝဲဒၣ်ဟ့ၣ်တၢ်အသီ, အဃိန့ၣ်ပထံၣ်ဘၣ်ပဝဲသ့ၣ်တဖၣ် ခွး လၢပကဒီလီၤလၢတနံၤညါအံၤအဂီၢ်န့ၣ် ကဘၣ်မ့ၢ်ဒၣ်တၢ်လၢအကဆှီလီၤ. အဃိန့ၣ်ပထံၣ်ဘၣ်ဒၣ်သပၢၤ, သပၢၤထံ, တရံး, လၢအကဆှီ ယ့ၣ်ၡူးမၢပှၤပၢနုာ်ထံလီၤ. မ့ၢ်ခဲအံၤယမၤဘူၣ်တၢ်, နမၢမနုၤတၢ်မၤဘူၣ်လီၤ. ဘၣ်ဆၣ်တၢ်အရ့ဒိၣ်ကတၢၢ်လၢယ့ၣ်ၡူးလၢအတဲတၢ်ဒီးကလံၤမုၢ်ဂၢၢ် အဒူတၢ်ဒီးပီၣ်လဲၣ်ဂၢၢ်တဂၤအံၤန့ၣ် တဲစ့ၢ်ကီးနၤဘျၢၣ်, ဒီးလဲၤဒိအိၣ်မူခိၣ် အအံၤတခါမ့ၢ်နမၤဘူၣ်ကစီဒီဧါ. နတၢ်နာ်ထံထီၣ်ဘးလံဧါ. အလါ တၢ်မုၢ်ဂဲၤထံတၢ် ယပၢနုာ်လၢယနီၢ်ကစၢ်ဒီး ယလဲၤဒုးအိၣ်ထံဒ် ကဖံး, ဘၣ်ဆၣ်ယ့ၣ်ၡူးတဲနၤဒ်လဲၣ်. ပှၤလၢအလဲၤဘျၢၣ်တၢ်တဂၤ သ့ၣ်ညါဝဲ, ဘၣ်ဆၣ်ယ့ၣ်ၡူးမၢအီၤအဃိ လဲၤဒုးဘျၢၣ်ဝဲဒၣ်, ဒီးလဲၤဒိအိၣ်ဒၣ်မူခိၣ်, မူခိၣ်တဂၤတဲဝဲဒၣ်ဒ်လဲၣ်, ယဟးစံၣ်ညီၣ်န့ၣ်, ယဟးအိးကွၢ်ဝဲဒၣ် ပှၤတၢ်ဖျီ အစပံးထံ အါတက့ၢ်န့ၣ်, မ့ၢ်ယံာ်ထီၣ်ဘျီန့ၣ် ပှၤထိထံလီၤ. တၢ်မၤတလၢလၢာ်န့ၣ်, တၢ်တဘျီဘျီဖး Christmas မၤပိာ်ဘၣ် တၢ်ကပီၤခံမံၤပီၤ, လဲၤအီၣ်ပတမၤခါဒ်ပံဘဲနၤဧၢ, လၢခံဘျီတလၢဘျီဝဲလၢအသးဒူလိၤလိၤ, မၤတလၢလၢာ်န့ၣ်, စီၤတနံၤတကစၢ်ခရံာ်တမၤန့ၢ်အတၢ်ဆိၣ်ဂ့ၤဒီးအသးဒူ, ဖံပထံၣ်ဘၣ်လၢတၢ်မနုၤလဲၣ်, မၤဝဲဒၣ် ဘဲဒီးမ့ၢ်တဲဝဲဒၣ် တသ့ဘဲဘၣ်ဒီးတမ့ၢ်, လံာ်စီဆှံတဲဒၣ် ပှၤစံၣ်ညီၣ်တၢ်အီၣ်တဂၤ လၢအအိးကွၢ်စပံးထံန့ၣ်, အံၤ ပှၤတၢ်ဖျီတခါအံၤန့ၣ် ပာ်လီၤဝဲဖဲမံကွၢ်ဆၢဖိ 10 န့ၣ်, စပံးထံလၢအဂ့ၤတုၤခဲကနံၣ်အံၤလီၤ. အဃိန့ၣ် till now တၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် တုၤအခဲအံၤမ့ၢ်အဂ့ၤန့ၣ်လီၤ. အဃိန့ၣ် နၢ်ဟူဆၢဒိၣ် 1 ဆၢဖိ 7 တဲလဲၣ်, ယွၤမ့ၢ်တၢ်ဂ့ၤလီၤ. ဂ့ၤခဲလၢာ်, ဂ့ၤဝဲဒၣ်လၢပှၤလၢအသန့ၤသးလၢအဂီၢ်ထီဘိတထံၣ်ဃီလီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အဂၤဒ်ဆီတလဲသ့ အပှ့ၤဒိၣ်သ့ အပှ့ၤထီၣ်သ့, မၤကနံၤပကတိၤသကိးတၢ်ဒီး ပဒ့မုၣ်သရၣ်မုၣ်တဂၤ တနၢ်ပၢၢ်စုလၢပပှ့ၤဘၣ်ဆံတကလီၢ်, အခံက့ဒီးအကလီၢ် 40 တဖျၢၣ်ဃီလီၤ. အိၣ်ဒၣ်ဒ်သိးသိးလီၤ. ဆိဒီးတၢ်အပှ့ၤသ့ၣ်တဖၣ်ဘၣ်မလဲၣ်, နဒွးတဘၣ်. ဘၣ်ဆၣ်တနံၤအံၤမ့ၢ်တၢ်အဂ့ၤထီဘိတခါဒီး ယ့ၣ်ၡူးမၤဝဲဒၣ် မ့ၢ်တၢ်တခါလၢ မူခိၣ်တဲဝဲဒၣ် တုၤခဲအံၤ တၢ်ဆိၣ်ဂ့ၤသ့ၣ်တဖၣ် တၢ်အဘဲသ့ၣ်တဖၣ် ပာ်လီၤဝဲဒၣ်အဖၢမုၢ်လီၤ. အဃိန့ၣ် တနံၤအံၤတုၤယ့ၣ်ၡူးအိၣ်ဒီးတၢ်မဲာ်ဆှးနီၤ, ဘၣ်မနုၤလဲၣ်, ပမ့ၢ်ကွၢ်ဝဲဒၣ်ဖဲ နစပံးထံလၢာ်လီၤမဲာ်ဆှး ဘၣ်ဆၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ် ဂ့ၤဂ့ၤကလဲာ်, တုၤဒၣ်လဲာ်လၢဘၣ်မနုၤလဲၣ်, မူခိၣ်ဒၣ်လဲာ် ဘၣ်စံးထီၣ်ပတြၢၤလီၤ. အဃိန့ၣ်တနံၤအံၤ ယ့ၣ်ၡူးဟဲနုာ်လီၤအလီၢ် တၢ်မဲာ်ဆှးမ့ၢ်အိၣ်ဘၣ်ဆၣ် ကဲထီၣ်က့ၤတၢ်လၤကပီၤလီၤ. သၢခါတခါဒီးကတၢၢ်တခါ တၢ်သအုၣ်သပှီၤဆူတၢ်ပာ်တီပာ်လိၤဖဲယ့ၣ်ၡူးဟဲနုာ်လီၤလီၤ. တနံၤညါအံၤ ပမ့ၢ်ကွၢ်ဒၣ်မုၢ်ကနစၤရ့းအဝ့ၢ်န့ၣ် မတၤမးတဆိကမိၣ်ဒိၣ်, စီၤနၤသနံးလးလၢတဆိကမိၣ်, ဝံၤဒီးအိၣ်ဒၣ်အပှၤလၢအဘၣ်ဘၢဘၣ်ကီၢ်, ပှၤလၢအက့ၤအိၣ်လၢထံကီၢ်ပူၤတသ့သ့ၣ်တဖၣ် လၢအိၣ်ဝဲဒၣ်အဝ့ၢ်လီၤ. ဘၣ်ဆၣ်တနံၤအံၤဖဲယ့ၣ်ၡူးဟဲနုာ်လီၤန့ၣ် ပကကွၢ်ဝဲဒၣ်တၢ်ဒိအဘူးကတၢၢ် ပကစၢ်ခရံာ် တချုးဒိးသံအသးဒံးဘၣ်န့ၣ် အဝဲကထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ဝံသ့ၣ်တဖၣ်တဲဝဲဒၣ်ကလုၢ်ထီၣ်အသးန့ၣ် တၢ်လၢထူၣ်စုညါန့ၣ် တဲဝဲဒၣ်ဒ်လဲၣ်န့ၣ် ပှၤဖိသၣ်မံလၢဖၠါဘၣ်ဒၣ်ကီၤလၤကီၤသး အခီပညီဒ်သိး တၢ်လီၢ်တတီၤအံၤန့ၣ် တၢ်မိၢ်သ့ၣ်တဖၣ်န့ၣ် ကးဘၢဃာ်ဝဲဒၣ်အဖိမဲာ် အခီပညီကးဝဲတဘၣ်ကွၢ်ရ့ၣ်ဖိ တၢ်တခါအံၤန့ၣ် အမ့ၢ်တၢ်သုးသပှီၤလီၤ. အခီပညီန့ၣ် ပှၤတဘၣ်သံတဲလၢပှၤကလဲၤတူၢ်ဘၣ်တၢ်လီၢ်တခါအံၤ ပှၤအဖၠါဒၣ်လဲာ် ပှၤတဒုးကွၢ် ကွၢ်တဂ့ၤ ကွၢ်တဂ့ၤ တၢ်တခါအံၤန့ၣ်မ့ၢ်ဒၣ် တၢ်သုးသပှီၤ တၢ်မဲာ်ခိၣ်မဲာ်ဆှး လၢပှၤသံလီၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ကစၢ်ခရံာ် အဝဲဒၣ် ယူာ်ထီၣ်ဝဲဒၣ် ထူၣ်စုညါလၢပကိးဒၣ်တၢ်သုးသပှီၤ, ထူၣ်စုညါလၢပှၤဆိကမိၣ်တၢ်သုးသပှီၤ, ဝ့ၢ်နစၤရ့းလၢပှၤဆိကမိၣ်ဝ့ၢ်လၢတၢ်ဂ့ၤဒိၣ်, တနံၤညါအံၤပှဲၤအီၤပဂ့ၤဧါ. ယကွၢ်လီၤသးလံၤလံၤ မဲာ်ဆှးလံၤလံၤ အဂ့ၤတအိၣ်နီတခါဝဲအီၤလီၤဆီ, တၢ်အဂ့ၤတထီၣ်ဒီးနီတခါ အဃိယက့ၤဆိကမိၣ် တၢ်လၢပှၤကညီန့ၣ် တၢ်အဂ့ၤတမုာ်မးထါဒီး, အက့နကွၢ်မုၢ်ဝါက့လီၤ နကွၢ်နမဲာ်ဘှံး တဂ့ၤဘု, တၢ်ပျဲၢ်ထံတဂ့ၤဘု, လီၤကမၢကမၣ်တၢ်တဂ့ၤဒီး ပသးယီၤစ့ၢ်အိၣ်, မ့ၢ်တဘျီဘျီယဘါယွၤ ဘျီတၢ်မိၣ်နံၤသးအိၣ်တခါ, ပဝဲပအိၣ်လၢစ့ၢ်ဖီခိၣ် ပအိၣ်စ့ၢ်ဖီလာ်, ကွၢ် သုမ့ၢ်ပာ်သးကွၢ် သရၣ်သမါတဂ့ၤပှဲၤဂ့ၤ, တဘျီဘျီန့ၣ် ပှၤဘါယွၤဘျီန့ၣ် ပနါဒ့သးဟီဒီး ပထဲးဝဲဒၣ်ပနါဒ့စူၢ်ထီၣ် လၢတၢ်တခါအံၤမးတဂ့ၤန့ၣ်, နာ်က့ပက့ၤကွၢ်က့ၤဒ်တၢ်အံၤတၢ်တဂ့ၤဘၣ်သ့ၣ်ညါနီၤ ကွၢ်ဒ် နအံၤသူ ခဲ တၢ်တဂ့ၤဘၣ်န့ၣ် ကွၢ်ဒ်မ့ၢ်သးယီစ့ၢ်အိၣ်တၢ်တဂ့ၤတခါအံၤဖဲန့ၣ်, အဃိန့ၣ်တၢ်လၢယအဲၣ်ဒိးတဲန့ၣ်, တနံၤညါအံၤ မ့မ့ၢ်ကစၢ်ခရံာ် တၢ်သံသပှီၤတခါလၢ မတၤမးတဆိကမိၣ်တၢ်လၤကပီၤန့ၣ် ဖဲယ့ၣ်ၡူး ထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ပထံၣ်ဘၣ်ဝဲဒၣ် ထူၣ်စုညါ ကဲထီၣ်က့ၤဒၣ်တၢ်မနုၤလဲၣ်, တၢ်ပနီၣ်ဖးဒိၣ်တခါလၢတနံၤအံၤဖဲ ပှၤကွၢ်ထူၣ်စုညါအီၤခရံာ် လၢအအဲၣ်ပှၤ ညိကွံာ်သးသမူလၢသ့ၣ်ဖျၢၣ်ထူၣ်စုညါအံၤအလိၤလီၤ. အဃိန့ၣ် ထူၣ်စုညါလၢမဲာ်ညါပှၤသုးသပှီၤ ပှၤဒွးလၢတၢ်လၤကပီၤဒိၣ်န့ၣ် ပှၤဘျါထီၣ်လၢပှၤကီၢ်လိၤဖိ, တနီၤနီၤမၤလၢအနၢ် တနီၤနီၤမၤလၢပသံး, တၢ်တခါအံၤန့ၣ်မ့ၢ်ဒၣ် ခီဖျိလၢခရံာ်အဃိလီၤ. အဃိန့ၣ် တနံၤအံၤယ့ၣ်ၡူး တူၢ်တၢ်လၢပဝဲသ့ၣ်တဖၣ်ပဂီၢ်, ဒီးတနံၤအံၤတၢ်လၢအဝဲမၤဝဲဒၣ်လၢာ်လၢာ်ဆ့ဆ့ လၢပဝဲသ့ၣ်တဖၣ်ပဂီၢ်အံၤန့ၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤအဆၢဖး 12 ဖဲန့ၣ် ဖျါဝဲဒၣ်ညါရှဲရှဲလဲလဲလီၤ. အဃိတနံၤအံၤန့ၣ် ပကွၢ်က့ၤဝဲဒၣ် လံာ်ဧ့ၤဘြံၤ 12 န့ၣ်တဲလဲၣ် ပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်ပတၢ်နာ်, တၢ်နာ်စ့ၢ်ကီးခီဖျိလၢယ့ၣ်ၡူးလီၤ. ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. တနံၤညါအံၤ တဘၣ်ကွၢ်တၢ်ကမုာ်ခဲလၢာ်တဂ့ၤ. ကွၢ်ယ့ၣ်ၡူး လၢအမ့ၢ်ဝဲဒၣ်တၢ်ခဲလၢာ်တဂၤန့ၣ်တက့ၢ်. အဝဲဒၣ်ဒိးထူၣ်စုညါ ဒီးပာ်တၢ်မဲာ်ဆှးလၢတၢ်နီတမံၤ. တနံၤညါအံၤထူၣ်စုညါလၢအဝဲဒၣ်ဒိဝဲဒၣ်လၢပဂီၢ်အံၤန့ၣ် ပာ်ဝဲဒၣ်လၢ တၢ်တခါအံၤ မ့ၢ်တၢ်သုးသပှီၤလီၤ. မ့ၢ်တၢ်တခါလၢယွၤအလၤကပီၤတအိၣ်ဖျါဘၣ်လီၤ. ဘၣ်ဆၣ်ပာ်ဝဲဒၣ်လၢတၢ်မနုၤလဲၣ်, အ့ ယဖိ လၢပှၤလၢယပၢနုာ်သးသမူသ့ၣ်တဖၣ် လၢတနံၤညါအံၤဟ့ၣ်ဒံးအီၤတၢ်မူသါသ့ၣ်တဖၣ်အံၤ ကထူၣ်ဖျဲးမစၢ်, မ့မ့ၢ်ယဲယကတူၢ်တၢ်လၢဟီၣ်ခိၣ်တဲလဲၣ်, လၢတၢ်သးခုအိၣ် ပာ်လီၤအသးလၢအမဲာ်ညါအဃိ အဝဲထံၣ်မှံဝဲဒၣ် တၢ်လၢဘၣ်တူၢ်ခဲဒ်တမုာ်ဘၣ်ဆၣ်ထံၣ်မှံအီၤ ယမံထီၣ်လၢသ့ၣ်ဖျၢၣ်ထူၣ်စုညါအလိၤဒ်အဲၣ်လီၤလး, ပှၤတဂၤအံၤန့ၣ် သ့ၣ်ဟိကစီၣ်, အဝဲဒၣ်ကထူၣ်ဖျဲး ပှၤတဂၤန့ၣ် မ့ၢ်ဘါယွၤန့ၣ် မၤသးဒ်သိး တၢ်ကၢၣ်သးကထူၣ်ဖျဲးမစၢ်. အဃိတနံၤအံၤကွၢ်လီၤက့ၤ နသး မ့ၢ်ခရံာ်လၢအတဲဒၣ် ယမ့ၢ်ဘၣ်တူၢ်ယကတူၢ်ခဲလၢာ်ခဲဆ့, ဘၣ်ဆၣ်အဝဲဖိန့ၣ်မ့ၢ်နံၤကမှံဘၣ်, အဝဲဖိမ့ၢ်ထူၣ်ဖျဲး, မ့ၢ်တၢ်တခါလၢ ယတူၢ်နာ်က့ဘၣ်မလဲၣ်. ယသးမံတဲပာ်လီၤသးလၢအမဲာ်ညါအဃိဒီး ဆ့ၣ်နီၤဝဲလၢယွၤအလီၢ်ပစိာ်စုထွဲတခီလီၤ. မထဲမတၤလီၤ. မုၢ်တနံၤန့ၣ် ပဝဲသ့ၣ်တဖၣ်န့ၣ် ပကက့ၤဆ့ၣ်နီၤဘၣ်ဃုာ်ဒီးပကစၢ်ခရံာ် လၢယွၤစုထွဲအဃိန့ၣ် ယဆိကမိၣ်က့ၤ တနံၤညါအံၤ ပဝဲလၢအိၣ်မူတနံၤညါအံၤ မ့ၢ်ခရံာ်ပှ့ၤက့ၤပှၤတၢ်ကစီဒီ တၢ်ညိကွံာ်အသးသမူဟ့ၣ်လီၤတၢ်ခဲလၢာ်ခဲဆ့, ဒီးဒုးလၢဒုးပှဲၤပှၤအံၤန့ၣ် မ့ၢ်တၢ်ကစီဒီဧါ. နမ့မ့ၢ်ပှၤလၢအပျၢၤဘၣ်ဝဲဒၣ်ယ့ၣ်ၡူးအတၢ်အဲၣ်နၤ, ဒီးညိကွံာ်, ဒီးကတဲာ်ကတီၤတၢ်ခဲလၢာ် လၢတၢ်သုးသပှီၤ လၢပတၢ်အိၣ်မူအံၤန့ၣ် ခရံာ်ဆီတလဲဆူ တၢ်ပာ်တီပာ်လိၤလံဒ်တနံၤညါအံၤ ကစၢ်ခရံာ်အမဲာ် လၢအတုၤတၢ်လၢပှၤန့ၣ် နံၤကမှံဝဲဒၣ်ဒ်တၢ်. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ပသးဝံၣ်ဝဲဒၣ် ယ့ၣ်ၡူး ဟဲနုာ်လၢယပူၤ, ဟဲနုာ်လၢယသး, တနံၤညါအံၤတၢ်အရ့ဒိၣ်နီၢ်နီၢ် မ့ၢ်ဒၣ်တၢ်ဂ့ၢ်တခါအံၤလီၤ. အဃိန့ၣ် နစၤရ့း ဖဲယ့ၣ်ၡူးလဲၤနုာ်ဒီး ကဲထီၣ်က့ၤဝ့ၢ်တဝ့ၢ်လၢ ပှၤကိးဂၤဒဲးဆၢတုၤဝဲဒၣ်အသိးန့ၣ်, တနံၤညါအံၤပကမ့ၢ်ပှၤသ့ၣ်တဖၣ် လၢယ့ၣ်ၡူး ဟဲနုာ်လၢပပူၤ, ဒီးတၢ်လၢ တၢ်လဲလိာ်ဖးဒိၣ်န့ၣ် ကမၤသးလၢပတၢ်အိၣ်မူလီၤ. တၢ်မဲာ်ဆှးသ့ၣ်တဖၣ် လၢပမၤတ့ၢ် ယ့ၣ်ၡူးဆီတလဲကွံာ်လၢတၢ်လၤကပီၤန့ၣ်လီၤ. တၢ်သုးသပှီၤ ယ့ၣ်ၡူးဆီတလဲကွံာ်ဆူ တၢ်ပာ်တီပာ်လိၤ တမ့ၢ်လၢပဃိနီတခါဘၣ်. ခီဖျိလၢခရံာ် လၢအမ့ၢ်ဒၣ် လံာ်စီဆှံတဲဝဲဒၣ် ပှၤနစၤရ့းဖိ တုၤအဝဲဒၣ်ဟဲနုာ်အလီၢ်န့ၣ် တၢ်ဆီတလဲမၤသးခဲလၢာ်လီၤ. အဃိတနံၤအံၤပဝဲသ့ၣ်တဖၣ် တနံၤညါအံၤတၢ်ကမၤသးဒ်လဲၣ်မတၤမးတသ့ၣ်ညါဘၣ်. ဘၣ်ဆၣ်တၢ်လီၤတံၢ်တခါ ဖဲယ့ၣ်ၡူးဟဲနုာ်လၢနပူၤလံန့ၣ်န့ၣ် တၢ်ဆီတလဲ ဒီးတနံၤညါအံၤတၢ်ဃူတၢ်ဖိး ဒီးအဒိၣ်ကတၢၢ်တၢ်လၤကပီၤသ့ၣ်တဖၣ် ကမၤအသးဒီးပဝဲကိးဒံနီၢ်ဂၤဒဲးအဃိန့ၣ် နဘၣ်ဆူးဘၣ်ဆါ ယ့ၣ်ၡူးဟဲနုာ်လၢနပူၤလံ. နတၢ်ဝံယိာ်ဃၢၤ ကမၤဖှံထီၣ်နတၢ်ဝံတၢ်ယိာ်လီၤ. နတၢ်ဘၣ်ယိၣ်ဘၣ်ဘီအါ အဝဲတဲပာ်ထီၣ်လၢအလိၤ, နတၢ်ထုးဃၢၤအါ ကိးထီၣ်အီၤ, တနံၤညါအံၤ နတၢ်မုၢ်လၢ်လၢာ်ဧါ. ပမ့ၢ်ကွၢ် ယကဖးကတၢၢ်က့ၤ လံာ်စီဆှံန့ၣ်လီၤ. 1 ပ့းတရူး လံာ်စီဆှံပူၤန့ၣ် လံာ်စီဆှံသိၣ်လိပှၤမူ နတၢ်မုၢ်လၢ်လၢာ်ဧါ. ဖဲန့ၣ်ပကထံၣ်ဘၣ်ဝဲဒၣ် လံာ်စီဆှံတတီၤ အဝဲဒၣ်တဲပှၤလီၤတံၢ်လီၤဆဲး လၢပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်အဂီၢ်န့ၣ်လီၤ. တဲဝဲဒၣ်လၢ Japan န့ၣ် ပှၤဘါဝဲဒၣ် ဟံၣ်တိၣ် ဘါဝဲဒၣ်မုၢ် ဒီးအဝဲသ့ၣ် ကြိုးစား ကြိုးစား မ့ၢ်တကဲထီၣ်န့ၣ် အဝဲသ့ၣ်ထံကီၢ်န့ၣ် ကိးဝဲဒၣ်တကိး ကိးဒၣ်လၢတၢ်သယုၢ်သညိအကိး, ပှၤလဲၤမၤသံလိာ်သး လဲၤဆဲးသံလိာ်သးဂ့ၢ်ဒ်လဲၣ် အတၢ်မုၢ်လၢ်လၢာ်. ဘၣ်ဆၣ်မ့ၢ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် 1 ပ့းတရူး 1 အဆၢဖိ 3 န့ၣ်တဲလဲၣ်, ယွၤပကစၢ်ယ့ၣ်ၡူးခရံာ်အပၢ် မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်တၢ်သးကညီၤဒိၣ်အသိး မၤလိာ်ထီၣ်ကဒီးပှၤလၢတၢ်မုၢ်လၢ်အမူအပူၤ လၢယ့ၣ်ၡူးခရံာ် တၢ်ဂဲၤဆၢထၢၣ်လၢတၢ်သံအဃိ. အဃိတနံၤအံၤပဝဲသ့ၣ်တဖၣ် ပတၢ်မုၢ်လၢ်လၢာ်တသ့ဘၣ်. ပ ပှၤလၢအဒုးမူပတၢ်မုၢ်လၢ်မ့ၢ်ယ့ၣ်ၡူးခရံာ်လၢဂဲၤဆၢထၢၣ်က့ၤလၢတၢ်သံလီၤန့ၣ် တနံၤညါအံၤ မ့ၢ်ကစၢ်အကလုၢ်ကထါ လၢကဲထီၣ်သးတၢ်ဂံၢ်တၢ်ဘါဒိၣ်မးလၢယဂီၢ်အသိးန့ၣ် ယနာ်သပှၢ်ကတၢၢ်လၢပဝဲ လၢအၢၣ်လီၤတူၢ်လိာ်ကစၢ်တၢ်မ့ၢ်တၢ်တီအံၤဒီး ကမ့ၢ်စ့ၢ်ကီး တၢ်စိကမီၤအလၢအပှဲၤလၢနထိၣ်သတြီၤဒီးတၢ်ဂၤတသ့ဘၣ်ဖဲ ယ့ၣ်ၡူး ပၢတၢ်ဟဲနုာ်လၢပဝဲသ့ၣ်အပူၤအံၤန့ၣ်လီၤ. န့ၣ်မ့ၢ်ကစၢ်ကလုၢ်ကထါ လၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. မ်ခရံာ် တၢ်ဃူတၢ်ဖိး ပၢပသူၣ်ပသးဒီးသးတမံၤ လၢအဝဲဒၣ်လၢယ့ၣ်ၡူးအပူၤန့ၣ် ကပၢပသူၣ်ပသးကိးဂၤဒဲး ဒီးပကမ့ၢ်ပှၤသ့ၣ်တဖၣ်လၢ ဒိးန့ၢ်တၢ်လၤကပီၤ ခီဖျိလၢအတၢ်မၤနၢၤ ခီဖျိလၢပလဲၤတၢ်ဒီးအီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.